ဖုကဲဟဲဒီးလံ ကတဲတကိးသးဒီးသုတကဲး, ပကဟ့ၣ်ပျီၢ်လီၤက့ၤပသး ဒီး ပကဃုထံၣ်သ့ၣ်ညါက့ၤ တၢ်တတီတတြၢ်ဒီးတၢ်တီတၢ်တြၢ်သ့ၣ်တဖၣ် တဂၤဒီးတဂၤ ပကနီၤဟ့ၣ်နီၤခီလိာ်သးစံးဆၢန့ၣ် မ့ၢ်ဖုကစၢၢ်အတၢ်ဂ့ၢ်သ့ၣ်တဖၣ်န့ၣ်လီၤနီၤ. ခဲအံၤပပှၤကလုာ် ဘၣ်ကွၢ်ဆၢၣ်မဲာ်တၢ်လၢထံလီၢ်ကီၢ်ပူၤန့ၣ် တြူာ်ဒီးပယီၤတၢ်မၤအၢမၤသီနီၤ, ပပှၤကလုာ်ဘၣ်တူၢ်ဘၣ်လီၤအဃိန့ၣ် တချုးပလဲၤလၢတၢ်ဂ့ၢ်တၢ်ကျိၤဒံးဘၣ်ဒီး ယသးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ဒ်ညီနုၢ်ပူၤကွံာ်လီၤ. မ်ယွၤယကစၢ်ကအိၣ်ဒီးယပှၤကလုာ် လၢအအဲၣ်တၢ်တီတၢ်လိၤသ့ၣ်တဖၣ်တဂၤလၢအလီၢ်ကျဲသနၢၣ်ဒၣ်ဝဲစုာ်စုာ်, မ်ယွၤယကစၢ်ကဆိၣ်ဂ့ၤဘၣ်ဝဲသ့ၣ်န့ၣ်တက့ၢ်. မ့ၢ်ယတၢ်ဆၢဂ့ၤဘၣ်သုလီၤနီၤ. အဃိန့ၣ် တဟါညါအံၤ ဖုကစၢၢ်ကဟဲတဲတၢ်ဂ့ၢ် ခါစဲးခါစဲးတဘျုးခါ နာ်က့ဆိကတၢၢ်န့ၣ် ယကမၤသ့ၣ်နီၣ်ထီၣ်ကဒါက့ၤဒီး ပကီၢ်ခိၣ်စီၤဘးအူကၠံ အတၢ်ကတိၤ လၢအလုၢ်ဒိၣ်ပှ့ၤဒိၣ် လၢအဝဲပာ်တ့ၢ်န့ၢ်သါပှၤ လၢ 1950 ဖဲ 1950 န့ၣ် ပကီၢ်ခိၣ်စီၤဘးအူကၠံပာ်တ့ၢ်န့ၢ်ပှၤ တၢ်ကတိၤလုၢ်ဒိၣ်ပှ့ၤဒိၣ် ဖဲလါယူၤလံ သီ 30 န့ၣ် နာ်က့တၢ်တရၢဒုး တနီၤအိၣ်ဃာ်လၢပှၤခိၣ်နူာ်ပူၤလၢလၢပှဲၤပှဲၤလံ. ပသ့ၣ်ညါတၢ်ဃီ သနာ်က့န့ၣ်ဒီး စၢၤသွဲၣ်သီသ့ၣ်တဖၣ် လၢတနၢ်ပၢၢ်ဘၣ်ဒီး ပအဲၣ်ဒိးမၤသ့ၣ်နီၣ်ထီၣ်က့ၤ ဒီးဒုးနၢ်ဟူဘၣ်က့ၤသ့ၣ်ဝဲဒ်န့ၣ်လီၤမ့ၢ်နီၤ. အဃိန့ၣ် ယသးအိၣ်တဲပှၤ ဘၣ်က့ၤယပှၤကလုာ်, ယပှၤကလုာ်ထံဖိကီၢ်ဖိ လၢအအိၣ်ရၤလီၤသးလၢဟီၣ်ခိၣ်ချၢ ဒီဘ့ၣ်ညါအဃိန့ၣ် ပမ့ၢ်လီၤကီက့ၤပထံပကီၢ်, ပကီၢ်သဘျ့ ကီၢ်ကညီကီၢ်သူလ့ၤန့ၣ် ပကဘၣ်ဂုာ်ကျဲးစၢး ထဲးဂံၢ်ထဲးဘါဆူၣ်ဆူၣ် ဒီးဟ့ၣ်လီၤသးနီၢ်နီၢ်န့ၣ် အဝဲန့ၣ် ယအဲၣ်ဒိးတဲဘၣ်ယပှၤကလုာ်ဒ်န့ၣ်လီၤမ့ၢ်နီၤ. အဃိန့ၣ် ပတၢ်အံၤန့ၣ် ပမ့ၢ်ကွၢ်တရံးတဆီလဲၣ်တဆီလဲၣ်န့ၣ် တၢ်တဘၣ်ဂီၢ်ဖီလာ်လၢၤဘၣ်. အဃိန့ၣ် ပှၤသးပှၢ်န့ၣ်တဲစိၤဝဲလၢပျၢၤန့ၣ် ပှၤသးပှၢ်တဲဝဲဒ်လဲၣ်န့ၣ် အိၣ်လၢလုၢ်လၢထါလီၤ. အိၣ်လၢလုၢ်လၢထါန့ၣ်တဲဝဲဒ်လဲၣ် အီၣ်ဒ့ၣ်န့ၣ်ကတီၤလံ, ဖိလံၤလၢခံကအီၣ်က့ၤ တဲဝဲဒၣ်နီၤ. အီၣ်ဒ့ၣ်န့ၣ်ကတီၤလံ, ဖိလံၤလၢခံကအီၣ်က့ၤ. အဃိန့ၣ် တၢ်ကတိၤခံဖျၢၣ်တဖျၢၣ်ကဒီးန့ၣ် တၢ်ကတိၤလၢခံတဖျၢၣ်တဂီၢ်န့ၣ် တဲဝဲဒ်လဲၣ်, အီၣ်ဒ့ၣ်ကတီၤလံ, အီၣ်ညၣ်ကတီၤကွံ. နက့ၤတဲတၢ်လၢဒၢးပူၤန့ၣ် နတဲတၢ်ဃ့နၤန့ၣ် ဝံသးစူၤ သီၣ်ရၤလဲၣ်. အဃိန့ၣ်ဝဲ ဒ်န့ၣ်စ့ၢ်ကီး ခါဆူညါန့ၣ် ပအီၣ်ဒ့ၣ်ဒီးပကတီၤလံ, ပအီၣ်ညၣ်ဒီးပကတီၤကွံတစဲးမ့ၢ်နီၤ. ဖုကစၢၢ်သးအိၣ်တဲဒ်န့ၣ်လီၤ. အခဲအံၤ တၢ်ပၢတၢ်ပြး တၢ်ပၢထံအီၣ်ကီၢ်သ့ၣ်တဖၣ်အံၤ ပမ့ၢ်ကွၢ်န့ၣ် လီၤသးအုးဒိၣ်မး. အဃိန့ၣ် ယတဲလၢညါတဘျီလံ, တၢ်လၢတၢ်ခူၣ်ထူခူၣ်လွဲခူၣ်လၢခူၣ်လ့ တၢ်မၤဘၣ်ဒိဝဲဒၣ် အဝဲဒၣ်ထံကျိထံကွၢ်ဟီၣ်ခိၣ်ကပ့ၤသ့ၣ်တဖၣ်န့ၣ် မ့ၢ်တၢ်လၢအလီၤဘၣ်ဒိက့ၤခိၣ်ဃၢၤန့ဆၢၣ်တကးဘၣ် ဘၣ်ဒိက့ၤပပှၤကလုာ် အီၣ်ဘၣ်ထံတဂ့ၤတဃိ အီၣ်ဘၣ်မတၤတဂ့ၤတဃိဘၣ်ဘျီန့ၣ် အဝဲခဲမုၢ်ကၢၤန့ၣ် က့ၤကဲထီၣ်က့ၤသးလၢတၢ်ဆူးက့ဆါဘီ ဒီး ဆ့တၢတအိၣ်ဆ့ယိတအိၣ်လၢနကအံးထွဲကွၢ်ထွဲအီၤ နကကွၢ်ထွဲအီၤလီၤတံၢ်လီၤဆဲး နကွၢ်တန့ၢ် ဒီးမ့ၢ်လဲၤလၢပယီၤတၢ်ဆါဟံၣ်ဒီး လဲၤတဝီတဝီဒီး လၢာ်က့လၢအကလီၢ်လၢအကယၤလၢ 200 300 လၢ 60 70 50 60 အဃိန့ၣ် လၢခီနမၤဘၣ်ဝဲလဲၣ်. အဃိန့ၣ် ယအဲၣ်ဒိးတဲဟူဘၣ်က့ၤယပှၤကလုာ်ဒ်န့ၣ်လီၤ. တၢ်သ့ၣ်တဖၣ်အံၤန့ၣ် မ့ၢ်တၢ်လၢအကဲထီၣ်တၢ်တအုးသပှီၤဒီးတၢ် နးဒိၣ်မးလၢပပှၤကလုာ်အဂီၢ်န့ၣ် အဃိန့ၣ် တၢ်သ့ၣ်တဖၣ်အံၤန့ၣ် မ်သုခါဆူညါသုတအိၣ်လၢၤတဂ့ၤမး. အဃိန့ၣ် ဘၣ်မနုၤလၢယဘၣ်တဲလၢ အီၣ်ဒ့ၣ်ကတီၤလံ ဖိလံၤလၢခံကအီၣ်က့ၤလဲၣ်န့ၣ် အခဲအံၤပမ့ၢ်ကွၢ်န့ၣ် ပှၤအီၣ်ထံအီၣ်ကီၢ်ရၢန့ၣ် အဝဲတကတီၤဝဲဘၣ်. သ့ၣ်အီၤဒီးလၢာ် ဝၣ်အီၤဒီးလၢာ် ယံာ်ဟီၣ်လာ်ဒီးလၢာ် အဝဲသ့ၣ်မၤတၢ်အံၤန့ၣ် တၢ်ကဲဘျုးကဲဖှိၣ်လၢကမျၢၢ်ထံဖိကီၢ်ဖိအဂီၢ်တၢ်တအိၣ်နီတမံၤဘၣ်. ပမ့ၢ်တဲကဒီးဒီး ပှၤတဲလၢပတဲဆါ KNU ခိၣ်နၢ် KNU န့ၣ် အလီၤပှီၤဝီတဖၣ်ဝီလံ မၤသကိးတၢ်ဒီးပယီၤလီၤပှီၤ မၤသကိးတၢ်ဒီးပယီၤလီၤပှီၤလီၤ. အဃိန့ၣ် အခဲအံၤန့ၣ် ယကတဲသုတခါ, အခဲအံၤန့ၣ် ပယီၤထုးထီၣ်ဒီး အဝဲ တၢ်ကူၣ်တရံးတခါဒီးလံ, တမ့ၢ်တၢ်အသီဘၣ် တၢ်အလီၢ်လံၤလီၤ. အဃိန့ၣ် လၢဘိၣ်ဆိးတဂၤဒီးတဂၤ တဂၤဒီးတဂၤလၢအိၣ်ဟီၣ်ကဝီၤန့ၣ် အဝဲဒ်သိးဒီးကမျၢၢ်ထံဖိကီၢ်ဖိဒီးသုး ကထံၣ်ကမၣ်လိာ်သး အဝဲအဂီၢ် ဒီး ကမၤသံမၤဝီလိာ်သးအဂီၢ် သုးသကိးသုးကမၤသံမၤဝီလိာ်သး ကသဲၣ်မုၢ်သဲၣ်ဖးအဂီၢ်, အဝဲဒၣ်န့ၣ် ထုးထီၣ်သူဒါဒီးဝဲဒၣ် တၢ်ရဲၣ်တၢ်ကျဲၤတခါဒီးလံနီၤ. အဃိန့ၣ် ယအဲၣ်ဒိးတဲသုယါန့ၣ် လံာ်တဘ့ၣ်ဒီး ယဖးဝံၤဒီး လီၤဂာ်ယစံးဘၣ်ယၤဒီး ယဃုကွၢ်ယတထံၣ်လၢၤဘၣ်. အဃိန့ၣ် အသ့ၣ်ဝဲဒၣ်န့ၣ် ထီဘိန့ၣ်တမံခ့ဘၣ် တၢ်လၢဒုၣ်ဒါအံၤ. အဃိန့ၣ် ခီဖျိလၢပကၠီၣ်ညၣ်လီၤကီၢ်သဘျ့ဝံၤလီၢ်ခံန့ၣ် တသီၣ်ဘၣ် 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 သနာ်က့န့ၣ် ပသ့ၣ်ညါလၢသူခူသူၣ်အီၣ်ဝဲဒၣ် KNU ခိၣ်နၢ်တနီၤန့ၣ် သူခူသူၣ်မၤခူသူၣ်ဝဲ KNU ခိၣ်နၢ်တနီၤန့ၣ် လၢကမၤသဲၣ်ဖးတၢ်က တဲတဲမုၢ်အီၣ်ဖးတၢ် အဃိန့ၣ် ခဲအံၤန့ၣ် စးထီၣ်သးလံနီၤ. အဃိန့ၣ် ပဘၣ်သ့ၣ်ညါ ဒုၣ်ဒါန့ၣ် ကမၤလီၤမုၢ်ပြံပြါပှၤ ကက့ပြံပှၤန့ၣ် အိၣ်ဒီးတၢ်တိာ်တၢ်ရဲၣ်တၢ်ကျဲၤ တပယိၤဃီလီၤ. အဃိန့ၣ် ယအဲၣ်ဒိးတဲ ဟူဘၣ်ယပှၤကလုာ်ဒ်န့ၣ် အဃိန့ၣ် မ်ပကပျီၢ်သူၣ်ပျီၢ်သးလၢဒုၣ်ဒါအတၢ်ကူၣ်အၢကူၣ်တရံးသ့ၣ်တဖၣ်အံၤ အဝဲတသူအီၣ်ပှၤဂၤဘၣ် သူအီၣ်ပကစၢ်ပှၤကလုာ်လီၤ. နကွၢ်ဒ်သိးဒီး ပကီၢ်ခိၣ် နဒါ လဲၤလၢ Taiwan လဲၤထံၣ်လိာ်သးဒီး Taiwan ပဒိၣ်ပပှၢ်သ့ၣ်တဖၣ် ဒီး Taiwan နဲၣ်ရွဲၣ်ခိၣ်ကျၢၢ်ခံဒီး Taiwan ကိတိာ်ခိၣ်ကျၢၢ်ဒီးအခီပညီန့ၣ် တၢ်ကီၢ်ခိၣ်ဒီး အဃိန့ၣ် ဖဲဘၣ်န့ၣ်န့ၣ် ပှၤ interview ဝဲဒၣ် ကၠီတီနံ ကၠီတီနံတဲဝဲဒ်လဲၣ်, တဲဝဲဒၣ် သမ္မတ အဝဲကၠီဒုမး မ့ၢ်သမ္မတ အတူၢ်ယီၤလီၤမး တဲဝဲဒၣ် သမ္မတအတူၢ်ယီၤတဲဝဲဒ်န့ၣ်, ဒ်လဲၣ်ဒ်လဲၣ် သမ္မတအတူၢ်ယီၤဂ့ၤ တတူၢ်ယီၤဂ့ၤ, သနာ်က့တၢ် အဝဲသ့ၣ်တဲဝဲဒၣ်လၢ သမ္မတအတူၢ်ယီၤလီၤဒီး ခီပညီန့ၣ် တၢ်လီၢ်တအိၣ်တၢ်ကျဲတအိၣ်ဒီး အဝဲ ကိးလိာ်သးလၢသမ္မတန့ၣ် တဲဝဲဖးဆါညါယဲမး, အဃိန့ၣ် သနာ်က့န့ၣ် တဘၣ်နီတမံၤဘၣ်. ကွၢ်လၢအဝဲသ့ၣ်ကတဲ ကွၢ်လၢအဝဲသ့ၣ်ကမၤ အဝဲပတခဲဘၣ်နီၤ, တခဲနီတစဲးဘၣ်. ကွၢ်လၢနမၤကဲ ကွၢ်လၢနလဲၤကဲ ကွၢ် ကွၢ်ဖဲနကမၤ, ဝဲဒၣ်ပတခဲနီတစဲးဘၣ်. အဃိန့ၣ် တၢ်သ့ၣ်တဖၣ်အံၤန့ၣ် အဃိန့ၣ် ယအဲၣ်ဒိးမၤသီထီၣ်ကဒါက့ၤဒီး တဘျီကဒီး အဝဲန့ၣ် ကီၢ်ခိၣ်စီၤဘးအူကၠံ အိၣ်ဖှိၣ်ဖဲတချုးသံဒံးဘၣ်ဃး ဖဲ1980နီၤ, 1980 လါယူၤလံအသီ 30 န့ၣ် အဝဲ တၢ်အိၣ်ဖှိၣ် အဝဲသ့ၣ်မၤ Congress တၢ်အိၣ်ဖှိၣ်န့ၣ် ဖဲဘၣ်န့ၣ်န့ၣ် အဝဲထုးထီၣ်ရၤလီၤဝဲလံာ် ပဘၣ်ရၤလီၤတခါ, အဃိန့ၣ် မုၢ်တနံၤ မုၢ်တနံၤလၢကညီဖိမ့ၢ်သ့ၣ်ညါလီၤအသးလၢ အမ့ၢ်ကညီန့ၣ် တဲဝဲဒၣ် ကညီကီၢ် ကန့ၢ်ဖဲ ကန့ၢ်ဝဲဖဲန့ၣ်လီၤ, ဖဲန့ၣ်န့ၣ်လီၤ. အဃိန့ၣ် အရ့ဒိၣ်မး ပပှၤကညီဖိအံၤ တသ့ၣ်ညါလီၤသးလၢပှၤကညီဖိလၢၤဘၣ်. ခီဖျိလၢဒုၣ်ဒါန့ၣ် ဒ်သိးပှၤကညီဖိသုတသ့ၣ်ညါလီၤသးတဂ့ၤန့ၣ် အဝဲဒၣ် အောင်ဆန်း operation န့ၣ်အိၣ်မးနီၤ, အောင်ဆန်း operation န့ၣ် အိၣ်ဝဲဒၣ်လၢ သွေးနီစနစ် အဃိန့ၣ် မၤဝဲသွေးနီစနစ်, သွေးနီစနစ်န့ၣ် အဃိန့ၣ် ကမၤလီၤမၢ်ဝဲပပှၤကလုာ်, အကဆိဆိကတံၤတံၤလီၤ အခီပညီန့ၣ် အဝဲပပှၤကလုာ်န့ၣ် ဒ်သိးကလီၤမၢ်အဂီၢ်န့ၣ် အထူအသနူသုတအိၣ်လၢၤတဂ့ၤ, အလံာ်လဲၢ်အကျိၤအကျဲသုတအိၣ်လၢၤတဂ့ၤ, အတၢ်ဆဲးတၢ်လၤ တၢ်သ့ၣ်တဖၣ်သုတအိၣ်လၢၤတဂ့ၤ, အနီၣ်တယၢ်ဒၣ်လဲာ်သုတအိၣ်လၢၤတဂ့ၤန့ၣ် အဝဲသ့ၣ်ဂုာ်ကျဲးစၢးဝဲလၢကဘၣ်ဆၣ်မၤဝဲတန့ၢ်ဘၣ်. အဃိန့ၣ် တြီလီၤဝဲသွေးနီစနစ်, သွေးနီစနစ်န့ၣ် တမ့ၢ်ထဲ အဝဲဒၣ်လၢညါန့ၣ် ပနီၢ်ဆံးခါန့ၣ် ပနၢ်ဟူဘၣ် ပယီၤတဂၤန့ၣ် မ့ၢ်လဲၤလၢပှၤကညီသဝီန့ၣ် ကဘၣ်ဟံးမါလၢပှၤကညီ ပယီၤခွါတဂၤန့ၣ်, အဃိန့ၣ် ပနီၢ်ဆံးခါန့ၣ် ဟဲအိၣ်ဖဲပသဝီန့ၣ် ပှၤကညီမုၣ်ရၢန့ၢ်ဝၤလၢပယီၤတဘျုးဒံဘျုးဂၤ, အဃိန့ၣ် မၤဝဲယဲန့ၣ် လၢခံပယီၤတီၢ်ပကူဖျိအံၤ ဟဲက့ၤစံၣ်တမှံ စံၣ်ကၠီၤကျီၤဒီးဖိတဂီၢ်လံၤတဂီၢ်အိၣ်စ့ၢ်ကီး, အဃိန့ၣ် တၢ်သ့ၣ်တဖၣ်န့ၣ် ပဘၣ်ပျီၢ်သး, တကးဒံးဘၣ်န့ၣ် အခဲအံၤန့ၣ် မၤဝဲပတီၢ်ထီထီၣ်ကွ့ၢ်ကွ့ၢ်လီၤ. မၤဝဲသွေးနီစနစ်န့ၣ် မၤဝဲထံၣ်ဃီလၢအဝဲကၠီဒုန့ၣ် ဆိးဝဲ တသံၣ်ဃီလၢမုၢ်ကျိၤဝဲၤကွာ်, ဟ့ၣ်လီၤဝဲတၢ်ခွဲးတၢ်ယာ်, ဟ့ၣ်လီၤဝဲတၢ်ခွဲးတၢ်ယာ်ထံၣ်ဃီ နကနၣ်တုၤလၢပှၤတဂၤန့ၢ်တၢ်ခွဲးတၢ်ယာ်ဘျီအါ, ထူပူၤဝဲန့ၣ်အါ, ယကဆှၢနၤတထ့, ဝံၤစါမၠၣ်စါ မၤဃီ တမၤတံာ်တာ်နၤဘၣ်. ပှၤခူၣ်ထူလၢသုးက့ယဲၢ်န့ၣ် ပှၤဟဲကွံာ်လီၤတဘိထံၣ်ထံၣ်ဧါ သုကွၢ်, ပှၤတကွံာ်လီၤတဘိဘၣ်. အဃိန့ၣ် သုးက့သၢပှၤကွံာ်လီၤတဘိဧါ, ပှၤတကွံာ်လီၤဘၣ်. ပှၤတီထီၣ်ယံၤကၤဒၤထံတမၢ ပှၤကွံာ်လီၤတဘိဧါ, ပှၤတကွံာ်ဘၣ်. အဃိန့ၣ် သုဘၣ်သ့ၣ်ညါ သုခိၣ်သၣ်ဃံအိၣ်, ပှၤကညီဖိသ့ၣ် ခဲလၢာ်ခဲပျ့နီၤ ယအဲၣ်ဒိးတဲဟူဘၣ်သုဒ်န့ၣ် ဘၣ်မနုၤလဲၣ်န့ၣ် တၢ်ခဲလၢာ်ခဲဆ့န့ၣ် ပကဘၣ်ကွၢ်တၢ်မ့ၢ်ထံ, ထီဘိန့ၣ်ယတဲလီၤ, ကွၢ်တၢ်မ့ၢ်ထံ ဆိကမိၣ်တၢ်မ့ၢ်သ့. အဃိန့ၣ် ဖဲဘၣ်န့ၣ်န့ၣ် ယကတဲတဘျီကဒီး, ကမၤသီထီၣ်တဘျီဒီး ကညီကီၢ်န့ၢ်သ့လၢကျဲသၢဘိ တဲဝဲဒၣ်နီၤ, ကညီကီၢ်န့ၢ်သ့လၢကျဲသၢဘိ, တၢတဘိန့ၣ် ဒုၣ်ဒါသးအိၣ်ပှၤအဃိ ပဒိးန့ၢ်ဘၣ် ကညီကီၢ်သ့လီၤ. တထံၣ်ဖဲဘၣ်န့ၣ် ခံထံၣ်တထံၣ်န့ၣ် ပဒုးနၢၤကွံာ်ဒုၣ်ဒါ ဒုၣ်ဒါ အဃိ ပဒိးန့ၢ်ဘၣ် ကညီကီၢ်သ့လီၤ ဖဲဘၣ်န့ၣ် ခံထံၣ်တထံၣ်နီၤ, သၢထံၣ်တထံၣ်န့ၣ် ထံလီၢ်ကီၢ်ပူၤ ထံဂုၤကီၢ်ဂၤ ထံရူၢ်ကီၢ်သဲး တၢ်အိၣ်သးတဖၣ် တဲဝဲဒၣ်နီၤ အတၢ်ဆီၣ်သနံးအဃိ ပဒိးန့ၢ်ဘၣ် ကီၢ်ကညီသ့လီၤ. အဃိန့ၣ် ခဲအံၤန့ၣ် ဆၢကတီၢ်တုၤလံ, ဆၢကတီၢ်တုၤလၢ ထံလီၢ်ကီၢ်ပူၤ ထံရူၢ်ကီၢ်သဲးဒီး ထံချၢကီၢ်ချၢ ထံဂုၤကီၢ်ဂၤ ထံရူၢ်ကီၢ်သဲး ခီဖျိလၢတဘၣ်ဂီၢ်တဘၣ်လီၤသးဘၣ်အဃိ အခဲအံၤန့ၣ် ပကမၤန့ၢ်က့ၤပထံပကီၢ်န့ၣ် ပသမၢအီၤလီၢ်တအိၣ်ဘၣ်. အိၣ်ဒၣ်ပဘၣ်ဂုာ်ကျဲးစၢးဆူၣ်ဆူၣ်လီၤ. ပမ့ၢ်လီၤကီက့ၤပထံသဘျ့ကီၢ်သဘျ့ဒီး ပကီၢ်သူလ့ၤကီၢ်ကညီန့ၣ် ပကဘၣ်ဂုာ်ကျဲးစၢးဟ့ၣ်လီၤသး နီၢ်နီၢ်ကိးဂၤဒဲး ဒီးဖဲဘၣ်န့ၣ် ပကထံၣ်ဘၣ်တၢ်သဘျ့အမိၢ်လံၤမိၢ်ပှၢ်ချ့ချ့ဂီၢ်. အဃိန့ၣ် ဖုကစၢၢ်အဲၣ်ဒိးတဲသုဒ်န့ၣ်လီၤ. အဃိန့ၣ် အခဲအံၤ ပကွၢ်က့ၤ ဒီးဒုၣ်ဒါအီၤန့ၣ် သ့ၣ်ညါဝဲလံ. ဒုၣ်ဒါန့ၣ်သ့ၣ်ညါထံၣ်ဝဲသပှၢ်ကတၢၢ်လီၤ. ပှၤတရၢ declare လီၤကီၢ်လံ. ပှၤတရၢ declare လီၤကီၢ်ဒုး မ့ၢ်က့ၤထီၣ်ဖှိၣ်လီၤသးဒုး ပကနၣ် အဃိန့ၣ် တၢ်ခွဲးတၢ်ယာ်န့ၣ် အဝဲသ့ၣ်အိးထီၣ်ဝဲကွ့ၢ်ကွ့ၢ်လဲၣ်. အဃိန့ၣ် ဒ်သိးယတဲသုမုၢ်ဂီၤခိၣ်တိတထံၣ်န့ၣ် အသ့ၣ်ဝဲပဒိၣ် အသ့ၣ်ဝဲသုးခိၣ်သုးနၢ်လၢဟီၣ်ကဝီၤ ဟံးမူဟံးဒါ အဝဲဒၣ်တိုင်းမှူးမ့ၢ်ဂ့ၤ ဗျူဟာမှူးမ့ၢ်ဂ့ၤ အဝဲဒၣ် ဗိုလ်ချုပ်ရၢန့ၣ်မ့ၢ်နီၤ ကဘၣ်နုာ်လီၤမၤတဲဖး ဝဲဒၣ်တၢ်သ့ၣ်တဖၣ်အံၤန့ၣ် ထီဘိန့ၣ်ယတဲလီၤ ပှၤမ့ၢ်ထိၣ်ထံဒွးထံန့ၣ် ပှၤဒွးကဘၣ်လီၤ. ကၢ်သိးဒီးလၢ အဝဲကၠီဒုန့ၣ် စံရံခး စံရံခးအပဒိၣ် မၤနၢၤဝဲထးနံၤ တၢ်ပၢၢ်ဆၢန့ၣ် မၤဝဲကျဲဒ်အံၤအဃိ တၢ်ပၢၢ်ဆၢန့ၣ် လီၤမုၢ်ပြံပြါသုးဖိတဖၣ်ဒီး တအီၣ်ဘၣ်တအီဘၣ် ယယံၤ မၤဃုာ်တကဲလၢၤဘၣ်, ဒုးတၢ်တကဲလၢၤဘၣ် ဒီးတုၤလၢပှၤမၤညံကါယံၤဘျီ နဒုးပှၤနဒုးတသ့ဒီးယယံၤ, နပာ်လီၤကျိ ယပာ်လီၤကျိ နဖျိးယဖျိးယံၤ အိၣ်တီၢ်ဂ့ၤသ့ ပဒိၣ်ပပှၢ်, ဒီးသုးခိၣ်သုးနၢ်လၢအဒိၣ်ထီထီၣ်ဒီး ပှၤမၢပာ်လီၤတၢ်စုကဝဲၤဒီး ဘၣ်ပာ်လီၤတၢ်စုကဝဲၤန့ၣ်, အဃိန့ၣ် ကီၢ်ခိၣ်စီၤဘၣ်အံၤတၢ်ကတိၤအိၣ်ဝဲခဲလၢာ်လီၤ တၢ်သ့ၣ်တဖၣ်န့ၣ် လၢအဝဲအိးထီၣ်တၢ်ပၢၢ်ဆၢကဒဲအဂီၢ်န့ၣ် တဲဝဲလီၤ. တဲဝဲရှဲရှဲဖိလီၤ. အလံာ်သ့ၣ်တဖၣ်န့ၣ်အိၣ်လီၤ. အဝဲဒၣ်အလံာ်သ့ၣ်တဖၣ်န့ၣ်အိၣ်လီၤ. တၢ်လၢတၢ်ပၢၢ်ဆၢအံၤန့ၣ် အခီၣ်ထံးတဘျီဒီးကတၢၢ်တဘျီလီၤ. ခံဘျီအိၣ်တသ့ဘၣ်. အဃိန့ၣ် တဲဝဲဒ်န့ၣ်, အခဲအံၤန့ၣ် ကီၢ်ခိၣ်စီၤဘၣ်အံၤအတၢ်ကတိၤ လွံၢ်ထံၣ်လၢပာ်တ့ၢ်ဃာ်ဝဲအံၤန့ၣ် အမိၢ်လံၤမိၢ်ပှၢ်အံၤန့ၣ် ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ. အခဲအံၤပှၤလဲၤကတိၤထီရီလီၤဒီး federal မ့ၢ် federal charter မ့ၢ် federal democracy ဧါ. အဃိန့ၣ် ယအဲၣ်ဒိးတဲသုရှဲရှဲဖိလီၤ. မ့ၢ်အီၤလဲၤဒီးအီၤဆါစိၣ်စံၤန့ၣ် ယတဲလၢပူၤဝ့ၤ Rohingya တၢ်ဂ့ၢ်န့ၣ် ယတဲတဘျုးဘျီညါ. မ့ၢ်ပှၤတဂၤဃီလီၤန့ၣ် လဲၤလၢသဟ့ၣ်န့ၣ်မၤသးဒ်လဲၣ် တဂၤဃီလီၤမ့ၢ်ဧါ. ထိၣ်ထံကၠီၤထံက့ၤ ဖိသ့ၣ်လံၤသ့ၣ်နီၤ NLD အီၤဒီးပယီၤ မ့ၢ်အါလၣ် ဖးအါလၣ် ခွံအါလၣ်ဒီးပယီၤ အဃိန့ၣ် ပယီၤနဒုးကဲထီၣ်လၢပှၤကညီတန့ၢ်ဘၣ်. ပှၤကညီနာ်က့ နဒုးကဲထီၣ်လၢပယီၤတန့ၢ်ဘၣ်. အဃိန့ၣ် ယအဲၣ်ဒိးတဲပျီဘၣ်က့ၤ သုးမုၢ်သံၣ်ဘိ ဒီးထံဖိကီၢ်ဖိကမျၢၢ်သ့ၣ်တဖၣ်, ဒီးယမ့ၢ်တဲတၢ်ဒီးယံာ်ဒီး တဲတယံာ်ဘၣ်ဒီး ဒ်တၢ်အိၣ်သးဒီးတဲတလၢာ်ထီၣ်ထီၣ်ယံာ်ဘၣ်. အဃိန့ၣ် ယအဲၣ်ဒိးတဲဟူဘၣ်က့ၤပှၤကလုာ်ဒ်န့ၣ်, ကတိၤတၢ်ပာ်လီၤစုကဝဲၤအဂ့ၢ်တဂ့ၤ, ဘၣ်ဆၣ်ပှၤကတိၤတၢ်ပာ်လီၤစုကဝဲၤအဂ့ၢ်, နမ့ၢ်တဲလၢ သုကတိၤတၢ်ပာ်လီၤစုကဝဲၤအဂ့ၢ် အါကနၣ်အီၤတမုာ်ဘၣ်. လဲၤဒိးလီၤသုကီၢ်တဂ့ၤ, လၢဝ့ၢ်တကူၣ် နမ့ၢ်တဲလၢလဲၤဒိးလီၤကီၢ်ကနၣ်အီၤတမုာ်ဒီး နမၤတၢ်ပတုာ်တၢ်ခး, နမၤ NCA, တၢ်န့ၣ်တၢ်လဲၤဒိးလီၤကီၢ်ဒီးတၢ်ဝဲန့ၣ်, လဲၤဒိးလီၤကီၢ်လၢာ်လံ. အဃိန့ၣ် ထီဘိန့ၣ်တဲလီၤ, ပှၤတကလုာ်လၢမ့ၢ်တအိၣ်ဒီးအခိၣ်ဂီၤဘၣ်န့ၣ်, အထံအကီၢ်ဘၣ်န့ၣ်, နသူပယီၤခိၣ်ဂီၤ နကၠီၤပယီၤ passport ကွၢ်လၢပယီၤကမၤနၤ ပှၤတဒူၣ်ယထံဖိကီၢ်ဖိလီၤ. ထီဒါယၤအဃိန့ၣ် ယဘၣ်မၤလံာ်မၤပျီ, ယတမၤလံာ်မၤပျီဘၣ်ထံလီၢ်ကီၢ်ပူၤတခုဘၣ်. အါထီၣ်ကီၢ်ပူၤယါန့ၣ် ထံဂုၤကီၢ်ဂၤမၤတဘၣ်နီတကၠိၢ်ဘၣ်. နကွၢ် ထံဂုၤကီၢ်ဂၤလဲၤနုာ်ရှ့သ့ဧါ, တသ့ဘၣ်သုထံၣ်ဧါ. အမဲရကၤဒၣ်လဲာ်မးလဲၤနုာ်ရှ့တသ့ဘၣ် တၢ်ဂ့ၢ်သ့ၣ်တဖၣ်အံၤ, တၢ်နံၣ်နွံဆံဘျဲၣ်သုထံၣ်အမဲရကၤလဲၤလီၤဧါ. ပှၤတလဲၤဘၣ်. အဃိန့ၣ် သုဘၣ်သ့ၣ်ညါ ဖိသ့ၣ်လံၤသ့ၣ် စၢၤသွဲၣ်သီသ့ၣ်တဖၣ် ဖုအဲၣ်ဒိးမၢလီၤသုဒ်န့ၣ် ကၠီၣ်မဲာ်ကၠီၣ်နါ သူၣ်ထီၣ်က့ၤသုဘူၣ်သုတီၢ်, သူၣ်ထီၣ်က့ၤသုဘူၣ်သုတီၢ်ဒီး စံၣ်ညီၣ်တီနံလီၤက့ၤသုကစၢ်သး လၢအမ့ၢ်ဝဲဒၣ်ကီၢ်သူလ့ၤ ကညီကီၢ်ကီၢ်သူလ့ၤ, သုမ့ၢ်တစံၣ်ညီၣ်တီနံလီၤသုဘူၣ်သုတီၢ်ဒီး သုမ့ၢ်တဆၢတဲာ်လီၤသုသးလၢသုကမၤန့ၢ်က့ၤသုထံသကိးတၢ်သဘျ့ဆူၣ်ဆူၣ်ကိၤကိၤဘၣ်ဒီး တညီကးက့ၤလၢသုဂီၢ်ဘၣ်. အဃိန့ၣ် သုလဲၤလၢပှၤထံပှၤကီၢ်ဒီး ပှၤကွၢ်လၢပှၤကမၤနၢၤသုမၤပှဲၤသု တၢ်ပှၤတကလုာ်လၢမ့ၢ်တအိၣ်ဒီးအထံကီၢ်ဘၣ်န့ၣ် ခီပညီန့ၣ် တၢ်တသ့ၣ်ညါအီၤဘၣ်မး. အယၤသိးဝဲပဟဲ ပှၤပာ်ဝဲလၢ ပမၤလီၤ. ဒီးတၢ်နဟးထီၣ်နထံနကီၢ်တအိၣ်ဝဲ, ခီပညီပဖျါဒ်သိးဒီးပှၤဖုတကရၢလၢ အထီဒါက့ၤအခိၣ်အနၢ် အပဒိၣ်ပပှၢ်အဃိ ဘၣ်ဃ့မှံဟးဖျိးယါန့ၣ်, အဃိန့ၣ် တၢ်သ့ၣ်တဖၣ်န့ၣ် ဆိကမိၣ်ထံဂ့ၤ ထယၤထံဂ့ၤ, နမၤကၢ်သိးကၠီၤတီနံတဲတယူၤလီၤတၢ်ရၢန့ၣ် ကၠီၤတီနံအလဲၤတုၤလၢကီၢ်ပှဲၤဘ့ၣ်လီၤ. ယထံၣ်လဲၤတုၤဝဲကီၢ်နီၣ်ဝ့ဘျီ အ့ၣ်လီၤထိလီၤလၢပှၤတဝၢ, အန့ၣ်တလဲၤထံၣ်လိာ်သးလၢ ပကတဲလဲၣ် အ့ၣ်ဖၠူၣ်ဒီးမတၤ ပဝဲကၠီဒုဒီး ကၢ်သိးပကီၢ်ခိၣ်နၢၤဒါလဲၣ်မ့ၢ်ဘၣ် လဲၤထံၣ်လိာ်သးဒီးပှၤသဝီဒီးအံၤလီၤလၢ အခံအိၣ်လိၤဘၣ် မတၤလၢလိၤလဲၣ် ကထိအကတဲာ်ကယီၤကမၤသံကမၤဝီတၢ် ဟဲမၤသံလၢဖုကစၢၢ်ယဲၢ် မ့ၢ်မိၢ်နခးဝံၤဝံၤန့ၣ် ကဒုးဝံၤထီၣ်နၤ လၢနချၢဃံလံ. အဃိန့ၣ်တၢ်ယၤန့ၣ် ယဲ ပှၤမ့ၢ်မိၢ်ယမိၢ်က့ၤလီၤတၢ်လၢယၤန့ၣ် အဃိန့ၣ် ယအဲၣ်ဒိးတဲ တထံၣ်ကဒီး ကတိၤတၢ်ပာ်လီၤစုကဝဲၤဂ့ၢ်တဂ့ၤန့ၣ် ပတဲဝံၤလံ. အခဲအံၤန့ၣ် နီၣ်ဂံၢ်ခံထံၣ်တထံၣ် စုကဝဲၤကဘၣ်အိၣ်လၢကညီ စုကဝဲၤကဘၣ်အိၣ်လၢပစုပူၤလီၤ. ပစုကဝဲၤကဘၣ်အိၣ်လၢပစုပူၤ အဝဲသ့ၣ်အိၣ်ဖီၣ်ဃာ်ကျိနီၤ ဖီၣ်ဃာ်ကျိ စုကဝဲၤအိၣ်လၢအစုပူၤ မၤတၢ်အီၤမၤတၢ်လၢမတၤတဂၤအဂီၢ်လဲၣ်. မၤမျဲၢ်လဲၣ် မျဲၢ်လဲၣ် စ့ၣ်လဲၣ်မျဲၢ်လဲၣ် ပယီၤဖိတဲဝဲဒၣ် ဒုးတၢ်စ့ၣ်လဲၣ်မျဲၢ်လဲၣ် အဃိန့ၣ် နာ်က့ဂ့ၤမ့ၢ်ကံ တၢ်စုနၢသၢဘိရၢအံၤန့ၣ်မ့ၢ် တဒုးသံဒုးပှၢ်တဘၢဘၢန့ၣ်ဘၣ်ဒီး ခဲမုၢ်ကီၢ်မ့ၢ်က့ၤဝံၣ်ဒါကျိခိၣ်ဒီးနၤဒီး တလီၤဆီဒီးပံၤဆ့ၣ်လၢညါဘၣ်နီၤ. လၢညါခီခါန့ၣ် 1967 68 ပံၤဆ့ၣ်ဟဲထီၣ်န့ၣ် အူနူၣ်ဒီးန့ၣ်ဝ့ ညံးလိာ်သး ဒ်သိးသိးဒီး အီဆါစိၣ်ကံဒီးမ့ၢ်အီၤလဲၤညံးလိာ်သး ရိဟင်ဂျာတၢ်ဂ့ၢ် ဖိသ့ၣ်လံၤသ့ၣ်နီၤ ဖုတဲပျးသုဝဲန့ၣ် အဝဲန့ၣ်ဖုချုးန့ၣ်ဖုသိသး န့ၢ်ဘျီဃီလီၤ. ပံၤဆ့ၣ်န့ၣ် 75 မးပျိာ်နီၤ နၢ်ယံာ်ဒီးကစၢၢ်န့ၣ် ယတဲဘျုးဘျီလံ ဝါနီၤဝါဖဲဘၣ်န့ၣ် လီၤတပူၤဂၤညါ ကအိၣ်လၢပှၤကညီလၢ30ဃၣ်ဃၣ်ညါ အဃိန့ၣ် ဖိသ့ၣ်လံၤသ့ၣ် မၤလိန့ၢ်တၢ် ဃုသ့ၣ်ညါက့ၤ အဝဲ ပ ခီၣ်တဃာ်အထူထံး အဃိန့ၣ် တစိၤဒီးတစိၤ တစိၤဒီးတစိၤ တၢ်မၤသးဒ်လဲၣ်ဒ်လဲၣ် အဃိန့ၣ် ပကီၢ်ခိၣ်စီၤဘၣ်အူကၠံအီၤတအိၣ်ကအိၣ်ခိးဒီးဘၣ် ဖဲ1950ဒီး လါယူၤလံအသီ30 လါယူၤလံ ထံကိၣ်သွ့ကီဒ့ၣ်ညါ လါယူၤလံန့ၣ် ဘၣ်လါမတၤလဲၣ်နၤ ယထံၣ်ယၤတဘၣ်လဲၣ်နၤဖိတဲနီၤ အဃိန့ၣ်ဖဲလါအီကူးဒီးအဝဲသံလီၤဒီး အဃိန့ၣ်တၢ်တပာ်ကၢပာ်ခီဘၣ်. အဃိန့ၣ်အဝဲသံဘျီဒီး တၢ်သ့ၣ်တဖၣ်န့ၣ် လီၤပအၣ်ကဒါဝဲလၢကၠီပျီန့ၣ်နီၤ. အဃိန့ၣ်ယအဲၣ်ဒိးတဲက့ၤ ဒ်န့ၣ် အဃိန့ၣ် ပစုကဝဲၤအိၣ်လၢပစုပူၤနာ်က့ ပဒုးပယီၤ, ပဆှၢခူသူၣ်က့ၤပယီၤ, ပဒုးပယီၤနၢၤ, ပယီၤ, ပဆှၢခူသူၣ်န့ၢ်က့ၤပယီၤကျိ, တၢ်မၤပှၤမၤဝဲဒ်န့ၣ်, တၢ်မၤတၢ်တရၢအံၤတတဲဘၣ်, ယံာ်လၢထးလံယသ့ၣ်ညါ, ယကနၣ်လၢဖိဒံဖိသၣ်ဒီးတဲစကဲမူ, ပလံၤမုၣ်စကဲမူတဲန့ၣ်ဒီး ဘၣ်ဆၢသၢဘၣ်ယၤတနီၤက့ အဃိန့ၣ် တၢ်ပာ်လီၤစုကဝဲၤအဂ့ၢ်အံၤန့ၣ် လၢညါပူၤဝ့ၤဖုတီနီၣ်တဲဝဲစ့ၢ်ကီး, ကျိခိၣ်ပှဲၤဆံလဲၣ်, ကျိခိၣ်လွံၢ်ဆံယၤ, ကျိမတၤလဲၣ် ပှၤဆှၢန့ၢ်ပယီၤ. အဃိန့ၣ် နကတိၤတၢ်ပာ်လီၤစုကဝဲၤအဂ့ၢ်ဒီးနမၤထွဲအီၤဒ်န့ၣ်, အဃိန့ၣ် လၢနဟံၣ်ဖိဃီဖိအဂီၢ်ဒီး နအိၣ်ဘၣ်မုာ်အီၣ်ဘၣ်ဝံၤဝဲသၢ လၢနပှၤကလုာ်ဒုး သံလၢလုၢ်တအိၣ်ပှ့ၤတအိၣ်ဘၣ်န့ၣ် ရှဲရှဲဖိလီၤယၤ, အဃိန့ၣ် အဝဲန့ၣ် ပကလဲၤဒီးဆူညါတတီၤဒီး ကညီကီၢ်ကဘၣ်တၢ်သ့ၣ်ညါပာ်ပနီၣ်အီၤ, တၢ်သ့ၣ်ညါပာ်ပနီၣ်ဒ်လဲၣ် declare လိာ်သးတဘူၣ်ဒီး မ့မ့ၢ်လၢကမျၢၢ်ထံဖိကီၢ်ဖိကျါ ကီၢ်သူလ့ၤ ကီၢ်သူလ့ၤ ကီၢ်သူလ့ၤပဒိၣ် ခွဲးအီၣ်ကိးအီၣ် လုၢ် ကမျၢၢ်ထံဖိကီၢ်ဖိသ့ၣ်တဖၣ်လုၢ်လီၤ. အအိၣ်ဂ့ၤတအိၣ်ဂ့ၤ ဒ်သိးဒီး အိၣ်ကထးဆးလီၤ တၢ်သိၣ်တၢ်သီတၢ်ဘျၢန့ၣ် ဘၣ်မၤထွဲကါန့ၣ်ခဲလၢာ်လီၤ. အနံၣ်70ဘျဲၣ် အမဲာ်တကတၢၢ်အံၤန့ၣ် နကသူၣ်ထီၣ်န့ၢ်နပှၤကလုာ် အတၢ်ဆါဟံၣ် လၢအလၢာ်ဘူၣ်လၢာ်စံၤစှၤစဲးဖိတဖျၢၣ်မး နသူၣ်ထီၣ်တဘူၣ်ဘၣ် နဆီလီၤတန့ၢ်ဘၣ်. တၢ်ဝဲန့ၣ်သုဆိကမိၣ်ဝဲနီၤ ဖိသ့ၣ်လံၤသ့ၣ် ဘၣ်မနုၤလၢဆီလီၤတဘူၣ်ဘၣ်လဲၣ်. နထံနကီၢ်တအိၣ်ဝဲ, နထံနကီၢ်တအိၣ်ဘၣ်ဘျီ, နမ့ၢ်ဆီလီၤတၢ်ဆါဟံၣ်ဒီး ယဟ့ၣ်ပှၤတခါအံၤဒုး ထီဒါယၤကဲးကဲး ပှၤဟဲကွံာ်တဘှံးဝဲနတၢ်ဆါဟံၣ်ဒီး ကဘီယူၤန့ၣ် ပှၤဟဲထီၣ်ဒွဲၣ်ဝဲနတၢ်န့ၣ် အၢကန့ၣ် နထံနကီၢ်တအိၣ်ဒီး နဆီလီၤတဘူၣ်ဒီး နဆီလီၤမ့ၢ်ဘူၣ်အီၤတၢ်ပှၤမၤဟးဂီၤခဲလၢာ်လီၤ. အဝဲန့ၣ်သုဘၣ်သ့ၣ်ညါ, တၢ်ကသ့ၣ်ညါပာ်ပနီၣ်ဒီးလဲၣ်. နကလဲၤတၢ်ဒ်ထံသဘျ့ကီၢ်သဘျ့မးတသ့ဒီး, အခဲအံၤ, အဃိန့ၣ်တၢ်တရၢယမ့ၢ်တဲန့ၣ် အဝဲဆါဖးဆါညါ, သနာ်က့ယံာ်ယံာ်ဒုး ယကဆၢးမ့ၢ်တန့ၢ်ဘၣ်ဒုး, ယကချးတဘှံးခိၣ်သၣ်ဃံပြးလီၤ. အဃိန့ၣ်, ပကလဲၤက့ၤဒီးလၢနီၣ်ဂံၢ်လွံၢ်ထံၣ်တထံၣ်ဒီး ပကညီကဘၣ်စံၣ်ညီၣ်တီနံအဘူၣ်တီၢ်ဒၣ်ဝဲလီၤ. ပထံၣ်ဘၣ်လံ လၢအစံၣ်ညီၣ်တီနံအဘူၣ်တီၢ်န့ၣ် KNU မၤဝဲဒၣ်, လၢအကျိၤအကျဲစံၣ်ညီၣ်တီနံအဘူၣ်တီၢ် ဘၣ်မတၤလဲၣ် ထံဖိကီၢ်ဖိကမျၢၢ်မ့ၢ်အိၣ်ဒီးတၢ်ဂ့ၢ်တၢ်ဝီ မ့ၢ်အိၣ်ဒီးတၢ်ကမူးတၢ်ကမၣ် အဝဲသ့ၣ်ဖီၣ်ဝဲ, ကၢဝဲဆှၢဝဲ, ဆှံန့ၢ်ဝဲလၢဃိာ်တၢၢ်ဃိာ်ပူၤ, တၢ်တခါန့ၣ်အဘၣ် သနာ်က့လၢ တၢ်ကဒုးဒိၣ်ထီၣ်ထီထီၣ်က့ၤ ပပှၤကလုာ် ကအီၣ်ကုာ်အီပှဲၤ ကအိၣ်သဘျ့ဘၣ်အဂီၢ် မၤဝဲတသ့ မၤဝဲတဘၣ်နီတမံၤ, မၤဝဲဘၣ်တခါလၢ မၤအၢမၤသီတၢ်ဝံၤဒီး ဖီၣ်န့ၢ်ပှၤမ့ၢ်ဝံၤဘျီဒီးအဝဲ ဘံၣ်ပလံၤဝဲပှၤန့ၣ် နမ့ၢ်ဟးထီၣ်ထီ နကဘၣ်ဟ့ၣ်လီၤက့ၤကလီၤဆဲးအါဆဲးအါ, ပမ့ၢ်ထုးထီၣ်နၤ, အဝဲမၤဝဲဒ်န့ၣ်, အနီၢ်ကီၢ်တဂ့ၤ တၢ်သ့ၣ်တဖၣ်န့ၣ်, တမ့ၢ်တၢ်လၢအဂ့ၤ တၢ်ဂၤနမၤတဘူၣ်ဒီး, နစံၣ်ညီၣ်တီနံနဘူၣ်နတီၢ်တသ့ဒီး, တၢ်လၢပဘူၣ်ပတီၢ်ပကဘၣ်စံၣ်ညီၣ်တီနံအီၤန့ၣ် ပှၤကိးဂၤဒဲးန့ၣ်အိၣ်ဒီးတၢ်ခွဲးတၢ်ယာ်, ပှၤကိးဂၤဒဲးကဘၣ် ဒိကနၣ်မၤထွဲဒီး စံၣ်ညီၣ်တီနံလီၤက့ၤအဘူၣ်တီၢ်ဒၣ်ဝဲအဃိန့ၣ် ပှၤထံပှၤကီၢ် ပှၤမၤဝဲ စံၣ်ညီၣ်တီနံလီၤအဘူၣ်တီၢ်ဒၣ်ဝဲ, ဖဲအိၣ်လၢကီၢ်အမဲရကၤ ပတမၤတၢ်မၤဘၣ် ပတီၢ်ထီၣ်ပဒိၣ် Medicaid, ပတီၢ်ထီၣ်အီၣ်ပဒိၣ်တၢ်မၤစၢၤ, အ့စ့လီၤ, ပှၤကိးဂၤဒဲးလီၤ, ဒိးန့ၢ်ဘၣ်တၢ်ခွဲးတၢ်ယာ်, အအံၤမ့ၢ်ဝဲဆူလီၤ. အိၣ်တ့ၢ်နဘၣ်ဟ့ၣ်ခိသွဲလဲၤလဲၤဒီး နစံာ်တဘ့ၣ်အိၣ်အံၤကးတဆံခံဆံ, ပှၤမၤန့ၢ်ကရီတက့ၢ်တခီ ထံၣ်လိာ်က့ၤခိသွဲဒီးဝံၤ, စံာ်တဘ့ၣ်အီၤဒ်သိးယစံာ်န့ၣ်, ပှၤလဲၤဃ့ယဖိဒိၣ် ယဖိဒိၣ်ဘၣ်ဟ့ၣ်လီၤယဲၢ်ကလး, နာ်က့ယဆှၢလီၤစံာ်, ယဟ့ၣ်လီၤ အီၣ်ပာ်စၢၤ, အဲၣ်ဒိးတဲယၤန့ၣ်လီၤ. အီၣ်ပာ်စၢၤ, မၤအီၣ်တၢ်ပၢၢ်ဆၢန့ၣ်, မၤအီၣ်လၢအကျဲမ့ၢ်ကျဲတီကျဲတီကျဲလိၤဒုး, ဖုကစၢၢ်တတဲအါဘၣ်. မၤအီၣ်ကဘျံးအီၣ်ကဘျၣ်ဒုး, အီၣ်ပာ်စၢၤ. အဃိန့ၣ် ယသးအိၣ်တဲဝဲဒၣ် ပဖုကီၢ်ခိၣ် စီၤဘၣ်အူကၠံအတၢ်ကတိၤ ဖိလွံၢ်ထံၣ် လၢတၢ်ဂ့ၢ်ဝဲန့ၣ်, အဃိန့ၣ် ပဖုကီၢ်ခိၣ်စီၤဘၣ်အူကၠံအတၢ်ကတိၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်အံၤန့ၣ်, တၢ်လၢအဒိၣ်ကတၢၢ်ရ့ဒိၣ်ကတၢၢ်လၢမုၢ်မဆါတနံၤညါအံၤ, ပဝဲလၢပသူၣ်ထီၣ်ကဒါက့ၤကီၢ်သူလ့ၤခဲအံၤန့ၣ် ဒီးဖုကီၢ်ခိၣ်စီၤဘၣ်အူကၠံအဆးလီၤဝဲဒၣ် အ policy န့ၣ် ပကဘၣ်မၤအီၤ တမံၤဃီ, အဝဲန့ၣ် ယတဲဟူဘၣ်က့ၤ ပဒိၣ်ပပှၢ်မ့ၢ်ဂ့ၤ, သုးမုၢ်သံၣ်ဘိမ့ၢ်ဂ့ၤ, သုးဖိလၢ သုးလၢယဖီခိၣ်ဂ့ၤ ယဖီလာ်ဂ့ၤန့ၣ် ပကဘၣ်ကၠီၤမူကၠီၤဂဲၤ တုၤအန့ၣ်, အဃိန့ၣ် ယကဖးပျးသုလၢ တၢ်ပာ်ပနီၣ်ဝဲန့ၣ်, အတၢ်ပာ်ပနီၣ်ဝဲန့ၣ် တၢ်ပၢဆှၢအဂံၢ်အဘါခိၣ်သ့ၣ်န့ၣ် မ့ၢ်ဝဲဒၣ်ထံဖိကီၢ်ဖိကမျၢၢ်န့ၣ်လီၤ တဲဝဲဒၣ်. အဃိ ပဝဲဒၣ်သ့ၣ်တဖၣ် ပကဘၣ်ပျံၤ, ပကဘၣ်ပျံၤ အဲၣ်ဒိးပာ်ကဲအဝဲသ့ၣ်န့ၣ်လီၤ. ပတၢ်ဂံၢ်စၢ် ဘၣ်စၢ်သ့ၣ်တဖၣ် ပကဘၣ်ကွၢ် ပဲာ်ထံနီၤဖးက့ၤ, ပကဘၣ်ပဲာ်ထံနီၤဖးက့ၤအီၤ, ဒီးအလီၢ်မ့ၢ်အိၣ်လၢ ပကဘၣ်ဘှီဘၣ်က့ၤအီၤန့ၣ် ပကဘၣ်ဘှီအီၤန့ၣ်လီၤ. အဃိန့ၣ် ကမျၢၢ်ထံဖိကီၢ်ဖိန့ၣ် မ့ၢ်တၢ်ပၢၢ်ဆၢပျိၢ်ဃံ, တၢ်ပၢၢ်ဆၢအဂံၢ်ဘါ အဒိၣ်ကတၢၢ်လီၤ. ကမျၢၢ်မ့ၢ်တပိာ်နခံ နမၤတၢ်ပၢၢ်ဆၢနလီၤတိၢ်လီၤထး, ကမျၢၢ်မ့ၢ်သုးမုၢ်ဒိၣ်အဂံၢ်ဘါ, သုးမုၢ်ဒိၣ်ကဘၣ်ပာ်ကဲထံဖိကီၢ်ဖိကမျၢၢ်, အံၤသုးမုၢ်ဒိၣ်တပာ်ကဲထံဖိကီၢ်ဖိကမျၢၢ်ဘၣ်ဘၣ်န့ၣ် မၤသအုးသပှီၤဒၣ်ဃီဒီး အဃိန့ၣ် ကမျၢၢ်ရၢန့ၣ်ဒီး ဘၣ်ပျံၤဘၣ်ဖုး သီၣ်တဘူၣ် သဲတဘူၣ် တဲတဘူၣ်, အခဲအံၤမး ဟိၣ်ပံယၤဒီး မ့ၢ်ကကိးမိၢ်ကိးပၢ်ဘၣ်လၢမတဂၤတဒူၣ်လဲၣ်အီၤကိးတဘၣ်လၢ ပှၤထံဖိကီၢ်ဖိလၢယသဝီရၢတဲဝဲ, သုတၢ်ဟဲဒူၣ်အါဖုအါကရၢအါယါအံၤ, ဟဲတဒူၣ်ဒူၣ်တဃ့, ခံဒူၣ်ဒူၣ်တဃ့, သၢဒူၣ်ဒူၣ်တဃ့, လွံၢ်ဒူၣ်ဒူၣ်တဃ့ယံာ်ယံာ်, မ့ၢ်ဘၣ်ကိးမိၢ်ကိးပၢ်ဂ့ၤဖဲလဲၣ်တဒူၣ်လဲၣ်. အဃိန့ၣ် ယတဲဆၢထီၣ်ဝဲ, တဲဆၢဝဲသ့ၣ်လၢ သုခိၣ်နူာ်အိၣ် သုမဲာ်ချံအိၣ်ဒီး သုထံၣ်ဒီး မတဂၤလၢအဒိးကိးလီၤသးလၢကီၢ်သူလ့ၤလဲၣ်. ဒီးအဝဲတဲဆၢဒီးဒိးကိးလီၤသးကီၢ်သူလ့ၤလဲၣ်လဲၣ်ဒီး ဟဲလၢ DKBA အီၤဒီးကီၢ်သူလ့ၤ, ဟဲလၢ BGF အီၤကီၢ်သူလ့ၤ, ဒွးက့ၤတဘၣ်တဲဝဲ, ဟဲလၢ KNU ဒီးကီၢ်သူလ့ၤ ကွၢ်တ ပှၤလၢအဒိးကိးလီၤသးဒီးကီၢ်သူလ့ၤတရၢန့ၣ် ကွၢ်မ့ၢ်ထံတ အဃိန့ၣ်အံၤ မၤလၢ KNU အာဏာရှင် တရၢဒီး အဝဲပှၤထံဖိကီၢ်ဖိကဒိဒီးခိၣ်ဂီၤန့ၣ် ဟ့ၣ်လီၤလၢကီၢ်ဆၣ်ပူၤလၢ ကီၢ်ရ့ၣ်ပူၤန့ၣ် လီၤထံဂီၤတဲဝဲ ခဲအံၤသုကဒိတၢ်ဂီၤခိၣ် န့ၣ်သုကဒိလၢ KNU ဧါ, သုကဒိလၢ KTLA ဧါ, KTLA အီၤန့ၣ် ကီၢ်သူလ့ၤမး, KNU အီၤန့ၣ် အိၣ်ဝဲဒၣ် KNLA KNDO ရၢန့ၣ် အဝဲသ့ၣ်ဒိးတဒၢလီၤသးအလီၢ်ခံကတၢၢ်န့ၣ်လၢကီၢ်သူလ့ၤက့ၤ အဝဲန့ၣ် အဃိန့ၣ် တမ့ၢ်လၢအတၢ် KTLA အတၢ်လဲၤကျဲန့ၣ် တကတၢၢ်ဘၣ် ကါအံၤကါဘၣ်, ဟးဆ့ဆီဒီးကမျၢၢ်ဒီး ဟးဂီၤသံလဲၤလဲၤဒီး လၢပှၤတ declare လီၤကီၢ်သူလ့ၤဘၣ်ဆၢကတီၢ်န့ၣ် အဝဲသ့ၣ်မၤသီၣ်တၢ်တဘူၣ်နီတစဲးဘၣ်, တုၤလၢပှၤ declare လီၤကီၢ်သူလ့ၤဝံၤဘျီ အဝဲသ့ၣ်နာ်က့ ကမၤထီၣ်က့ၤနၤတဲဝဲဒၣ် ခီဖျိလၢအိၣ်ဒီးပတၢ်ရဲၣ်တၢ်ကျဲၤလီၤတံၢ်လီၤဆဲး ပကမၤ ပကသူၣ်ထီၣ်ကၠိသူၣ်ထီၣ်ကၠီသူၣ်ထီၣ်တၢ်ဆါဟံၣ် မ့ၢ်န့ၢ်ဟီၣ်ကဝီၤပဒၢးမ့ၢ်န့ၢ်မးဝဲကဒီး ဘျုးဟးဂီၤခိၣ်နူာ်တမၤတၢ်မၤ အဃိန့ၣ် အိၣ်ကနီၣ်ထီၣ်က့ၤလၢ 1982, 82, 83 ဖုဘိၣ်မၠးကဒုးအိၣ်ထီၣ်ကီၢ်သူလ့ၤန့ၣ် မၤတဂ့ၤ ဘိၣ်မၠးဧၢ နမ့ၢ်မၤပှၤခဲစူးဝဲဒီး ကဘီတၢၢ်ဒီးကဘီယူၤကပစံၣ်က့ၤလီၤတဝဲလီၢ်ခံ ပယီၤတကျီၢ်တဝဲတၢၢ်ပြးယၤ သုထံၣ်သုပၢ်န့ၣ် အဝဲန့ၣ် အသ့မွါန့ၣ်လီၤ တၢ်တသိးန့ၣ် အခဲအံၤတသိးမးတ အခဲအံၤတသိးမး KNU န့ၣ် မ့ၢ်တက့ၤပာ်လီၤတၢ်စုကဝဲၤလၢပယီၤအိၣ်ဘၣ်န့ၣ် တၢ်ကပၢၤဆံၣ်အီၤသုခွါ လၢသ့ၣ်ဝဲဟီၣ်ကဝီၤန့ၣ် ပျီဟးကလး BGF ဂ့ၤ KNU ဂ့ၤ DKBA ဂ့ၤ PC ဂ့ၤ မ့ၢ်တက့ၤပာ်လီၤတၢ်စုကဝဲၤ ပှၤမ့ၢ်ပာ်လီၤတၢ်စုကဝဲၤ မ့ၢ်တပာ်လီၤဘၣ်န့ၣ် အမဲာ်လံာ်လဲၤကၠီ အဃိန့ၣ် ကဘၣ်ဟဲက့ၤဆူကီၢ်သူလ့ၤန့ၣ် ပထံၣ်လံတကံလီၤ. မၤဃီ ကွၢ်လၢကမၤ လီၢ်ခံကတၢၢ်န့ၣ် သုကဘၣ်ဟဲက့ၤကွၢ်ထီၣ်ကီၢ်သူလ့ၤလီၤ. ကီၢ်သူလ့ၤ အိၣ်ဒီးထံဒီးကီၢ် ကြေညာလီၤသး စံၣ်ညါလိာ်သးဝံၤလံ, အဃိန့ၣ် ယအဲၣ်ဒိးတဲဟူဘၣ်သုဒ်န့ၣ်, အခဲအံၤပကီၢ်ခိၣ် လၢ Taiwan လဲၤထံၣ်လိာ်သးဒီး Taiwan government သ့ၣ်တဖၣ် အန့ၣ် အနီၢ်ကီၢ်န့ၣ် တၢ်ဃုသ့ၣ်ညါထံကီၢ်တဘ့ၣ်ဒီးတဘ့ၣ်အတၢ်ပၢၢ်ဆၢအဂ့ၢ်အကျိၤ ပမ့ၢ်ဘၣ်တဲလိၤလိၤန့ၣ် ပကဘၣ်သူၣ်ထီၣ်ဆီလီၤက့ၤပထံပကီၢ်အဂီၢ်န့ၣ်, ပှၤဝဲန့ၣ် ပှၤအိၣ်ဒီးပှၤကူၣ်ဘၣ်ကူၣ်သ့န့ၣ် ပှၤ လဲၤဝဲ ကစုဒုဖိ အအံၤ KNU အနံၣ် 70 ဘျဲၣ်အံၤ တထံၣ်တုၤလၢကီၢ်ချၢနီတဂၤလဲၣ်. လၢကလဲၤထံၣ်လိာ်သးဒီးပှၤလၢဘျီၣ်ဒိၣ် တထံၣ်နီတဂၤလဲၣ်. အဃိန့ၣ် ဖိသ့ၣ်လံၤသ့ၣ်, တမုၢ်တကိးသ့ၣ်, ဆိကမိၣ်တၢ်မ့ၢ်ထံ, အအံၤ ယထံၣ်လၢပှၤဟဲဆှၢန့ၢ်အတၢ်ကစီၣ်ဘ့ၣ်ယတယၢၤမံၤဘၣ်. အါ NUG မး NUG လီၤ. မ့ၢ်ပှၤနုာ်လီၤကွၢ်မ့ၢ်တကလးလးခံကလးလး ယကနၣ်ဃီတဘျီ တၢ်န့ၣ်တၢ် ယကွၢ်တလိၤယမဲာ်ဘၣ်. အဃိန့ၣ် မ့ၢ်မၤဒုၣ်ဒါတၢ်မၤယဲန့ၣ် တလိၣ်ထီဒါဘၣ်. က့ၤမၤစုဒု ကၢ်လီၤမါည့မီၤန့ၣ်, မါည့မီၤယတဲ တၢ်လၢမါည့မီၤန့ၣ် ကဲပယီၤတစိၢ် ကဲပယီၤတစိၢ်အံၤ လၢခံက့ၤ အဝဲက့ၤလီၤသုထံၣ်ဧါ. အအံၤနာ်က့ကွဲၤထူဝ့ၣ်ယတဲသု ကဲပယီၤတစိၢ် သုတနာ်ယၤဘၣ်. လီၢ်ခံကတၢၢ်တုၤလၢပှၤက့ၤမးအီၤ သုကနၣ်ဝဲန့ၣ်, အီၤဖုပှၢ်တဲဒၣ်အံၤ မ့ၢ်အမ့ၢ်အတီလီၤမး. နာ်က့ယဆၢလၢသုတက့ၤတဂ့ၤမးပှၤန့ၣ် အဃိန့ၣ် အိၣ်ဒီဒူၣ် ပယီၤတစိၢ်အိၣ်ဒီဒူၣ် အအံၤသုးက့ယဲၢ် ပှၤကဒွံဟီၣ်ခိၣ်လာ်တရၢအံၤ ထံဒုလီၤဒီဒီကျိဒီဒီကျိ သဝီဖိသီၣ် သီၣ်တဘူၣ်ဘၣ်. အန့ၣ်ပှၤနုာ်လီၤမၤတၢ်န့ၣ်မတဂၤလဲၣ်. တရူးတထ့, ပယီၤတထ့, မ့ၢ်အီၤလဲၤပျၢ်လီၤဃာ်န့ၢ်ဖုဘီ, ယရၢ်မံၤလံထံၣ်ညါအံၤ မ့ၢ်အီၤလဲၤပျၢ်န့ၢ်ဖုဘီ ဘီမုၢ်ထူ ကၠီၤကပ့ၤမနုၤသ့ၣ်, အဃိန့ၣ်သုဘၣ်သ့ၣ်ညါ တၢ်တရၢန့ၣ် တမ့ၢ်ယတဲနၤစိၤတၢ်ဘၣ်, တၢ်တရၢန့ၣ် ယသ့ၣ်ညါဃာ်ဖးယံာ်လံ, ပဝဲၤခံနံၣ်သၢနံၣ်လံ, တၢ်မၤယတတဲဘၣ်, ယခိးကွၢ်ပှၤတဂၤတၢ်အိၣ်သးကယီကယီကယီ, တၢ်လၢယၤယတတဲကြီ တုၤလၢယတဲဒုးသုထံၣ်လီၤ, အလီၢ်ခံကတၢၢ်သုထံၣ်လီၤ အစၢဖျါလီၤ, အဃိန့ၣ် ပှၤတနီၤအါ ပလိၣ်ဘၣ် ပှၤမုၢ်တြီၤ, ပှၤသုးက့ယဲၢ်ခံဂၤအံၤလီၤ ကၢ်အံၤကၢ်ဘၣ် အဃိန့ၣ် သုလီၢ်ကီတၢ်ဃူတၢ်ဖိး, သုလီၢ်ကီပှၤခံဂၤကမၤဃူမၤဖိးသး, လ့ၤတက့ၤ ညီဃၣ်က့ၤတသ့ဘၣ် တန့ၢ်ဘၣ်, အဝဲန့ၣ် ပှၤဝဲတဂၤန့ၣ် အကျဲတမျိုး ပှၤဝဲတဂၤအကျဲတမျိုး, အဃိန့ၣ် ပှၤသးပှၢ်ဒီးတဲစိၤပာ်ဝဲလၢ ပှၤကမၤန့ၢ်က့ၤထံကီၢ် ကီၢ်သူလ့ၤအံၤန့ၣ် ပှၤတအါဘၣ်. သနာ်က့ခီဒီး ကမ့ၢ်ကဲဃဲၤဧါဒီးနီၤ, သနာ်က့ကီၢ်ခိၣ်စီၤဘၣ်အူကၠံအီၤန့ၣ် တဲပာ်ဝဲထံၣ် တၢ်ကတိၤဝဲနာ်က့န့ၣ် အူနူၢ်နာ်က့တဲယလီၤ. ဖဲ ပှၤစးဒးပၠးဝဲပှၤလွံၢ်ကလီၢ်ဘျဲၣ် ဆၢကတီၢ်န့ၣ် အူနူၢ်တဲဝဲလီၤ. တဲန့ၢ်အဖိလံၤတရၢန့ၣ်တဲဝဲ, ခင်ဗျားတို့သတိထားမယ်, ဒီကရင်တွေကမလွယ်ဘူး. ကရင်မသိလို့ရှိရင် ငါတို့နေရာမရှိဘူးနော်. အဃိန့ၣ်တဲဝဲလီၤ. အဃိန့ၣ် ပကီၢ်ခိၣ်စီၤဘၣ်အူကၠံန့ၣ် တဲစ့ၢ်ကီးဝဲ, ကညီဖိမ့ၢ်သ့ၣ်ညါလီၤသးလၢကညီဖိ မုၢ်တနံၤန့ၣ် အဝဲန့ၣ် အထံကီၢ်န့ၢ်မုၢ်နံၤဝဲန့ၣ်လီၤ. အဃိန့ၣ်ဘၣ်သ့ၣ်ညါ, အဃိန့ၣ် ယကတဲသကိးတၢ်ဒီးသု, အနီၢ်ကီၢ်ယစံးဂၤတၢ် လၢယ phone ပူၤအိၣ်ဒီဒူၣ်နၤနီၤ, ယစံးဂၤတၢ်လၢယ phone ပူၤအိၣ်ဒီဒူၣ်နာ်က့ တၢ်ဆၢကတီၢ်လဲၤတဘူးဒံးဘၣ် ယကတဲတၢ်ဒီး သုအံၤတၢ်ဆၢကတီၢ်ယံာ် မးမးပှၤတနီၤနုာ်လီၤကနၣ်တကဲယိာ် အဃိန့ၣ် ယကတဲက့ၤတၢ်ဖုၣ်ကိာ်လီၤ. နာ်က့ဒီးယပာ်ဖျါတၢ်ဂ့ၢ်ဂၤဒီး တဘျုးထံၣ်လံအဃိန့ၣ် အဝဲ ယစံးဂၤတရၢအံၤန့ၣ် ယကတဲသကိးဝဲဒီးသုလၢခံတဘျီဒီး ပှၤတဘၣ်ကဘၣ်ခဲကၢၤတနွံ အဃိန့ၣ် တၢ်ကစီၣ်န့ၣ် ယတအဲၣ်ဒိးတဲယၤဘၣ်. သနာ်က့ယကွၢ်တၢ်အံၤ တၢ်တလၢတပှၢ်တၢၢ်လံ, တလၢဘၣ်ညါလၢတလၢတသ့တဘၣ်လၢၤဘၣ်. အဃိန့ၣ်ယဘၣ်တဲ အဃိန့ၣ် ပမၤသ့ၣ်နီၣ်လီၤက့ၤသးလၢကီၢ်ခိၣ်စီၤဘးအူကၠံ အတၢ်ဒါလီၤကျဲသနူသ့ၣ်တဖၣ် ဒ်န့ၣ်လီၤ. အဃိန့ၣ် ပဝဲကီၢ်ခိၣ်စီၤဘးအူကၠံဒါလီၤန့ၣ် ပာ်ပှၤကျဲသနူအံၤန့ၣ် ယဲယတဲလိၤလိၤလီၤ. ယဖိယလံၤ အိၣ်လၢတၢ်မဲာ်ညါ ယတမိၣ်သးဆၢနၢ်ဟူလၢ ထီဒါကမျၢၢ်ထံဖိကီၢ်ဖိနီတစဲးဘၣ်. ဘၣ်မတၤလဲၣ် ထံဖိကီၢ်ဖိန့ၣ် ဘၣ်လုၢ်အီၣ်ပှၤ ဟံၣ်တဖျၢၣ် ဟုသးတဘိ န့ၢ်ပၢ်လဲၤဟုသးတဘိ အဝဲသ့ၣ်ပာ်ဃာ်လၢလၢပှဲၤပှဲၤလီၤ. အဝဲန့ၣ်လၢ ယအိၣ်လၢ KNU ပူၤ အဆၢကတီၢ်ယမၤပဒိၣ်တၢ်မၤအခါ နလဲၤလီၤကွၢ် တၢ်တပျိၤပျိၤန့ၣ် ဟံၣ်တဖျၢၣ်ဟုသးတခွဲန့ၣ် အဝဲသ့ၣ်ပာ်ဃာ်ဝဲကိးဖျၢၣ်ဒဲး နလဲၤတုၤလၢအအိၣ်ကထး နမၤပာ်ဟုသးရၢန့ၣ် လၢပှဲၤလံဧါ လၢပှဲၤလံ မ့ၢ်ယဲန့ၣ် ဟဲကၠီၤန့ၢ်ဧါ ဟုသးခံနၤ သၢနၤ ဟဲကၠီၤလီၤ ပှၤဟဲကၠီၤလီၤ ပှၤဟဲဆှၢလီၤ အဝဲသ့ၣ်မၤပာ်ဝဲယၤသ့ၣ်လီၤတၢ်န့ၣ် အအံၤ တဘျီညါမ့ၢ်မၤဝဲဒ်လီၤဒီး ယဒွးတဘၣ်ဒီး ယတခွါမုၣ်တဂၤတဲကၠိယၤ ပှၤတကျါအံၤခးပယီၤဒီး ပတန့ၢ်ထံၣ် ပတထံၣ်လၢန့ၢ်ဝ့ၢ်နီတဖျၢၣ်တယံၤဘၣ်ဒီး ဘၣ်ဖီဆှၢဒီးမံၤ ပှၤလၢတဖီဆှၢမံၤဘၣ် ဟံၣ်လၢတဖီဆှၢမံၤဘၣ်ဒီး မၤနီၣ်ဝဲလၢစရီ ဘၣ်ဟ့ၣ် တနံၣ်န့ၣ်မ့ၢ်ဃုကလး မၤအီၣ်တၢ်ယၤန့ၣ် အဃိန့ၣ် ယကနၣ်ကနၣ်အံၤ တၢ်အၢထီၣ်ယၤယံၤ တၢ်အၢထီၣ်န့ၣ်နမၤတဘၣ် ဒီးခဲဂီၤပဆီလီၤပကီၢ် သူးလ့ၤဂီၤတၢ် ဘၣ်ဖဲတၢ်အ့ၣ်လိာ်ဝးလိာ် တၢ်ပဲာ်အၢပဲာ်သီ တၢ်ကူၣ်အၢကူၣ်သီ ကတိၤအၢကတိၤသီ ဖးမုၢ်ဒံးဆၢကတီၢ် သနာ်က့တၢ်ဂ့ၢ်ကီတအိၣ်လၢၤဘၣ်. ပကီၢ်ခိၣ်စီၤဘးအူကၠံ ဘိးဘၣ်ရၤလီၤ တၢ်သဘျ့လၢအပူၤကွံာ်န့ၣ် ဖဲ1950 န့ၣ် ထံကီၢ်လၢအတၢ်ထီၣ်ခးအီၤန့ၣ် Pakistan, India ဒီးအဝဲဒၣ် Australia ဒီး BBC တၢ်ကစီၣ်တန့ၢ်ဒီး ဘိးဘၣ်ရၤလီၤလံာ်လဲၢ် တၢ်ကွဲးဆီၣ်တခူဒီးဒီဒူၣ်လီၤ. အဝဲပတၢ်ဂီၤဒုး ပတထံၣ်ဘၣ်လၢလံာ်လဲၢ်တၢ်ဆီၣ်တခူဒုး တအိၣ်ဒံးဘၣ်. တအိၣ်ဘၣ်ဆၣ်သနာ်က့ ပပှၤသဝီပူၤဒုးအလံာ်ဟဲလီၤ တဘ့ၣ်ဝံၤတဘ့ၣ် တဘ့ၣ်ဝံၤတဘ့ၣ်. အဃိန့ၣ် အဝဲအံၤမ့ၢ် တၢ်လၢခိၣ်တိတဘျီ ပကီၢ်ခိၣ် နဒါလဲၤထံၣ်လိာ်သးဒီး Taiwan အကီၢ်ခိၣ် တၢ်လၢ Taiwan န့ၣ် ဘၣ်ကွၢ်ဆၢၣ်မဲာ် တြိာ် ဖးဒိၣ်ညါယံၤ အဃိန့ၣ် တၢ်သ့ၣ်တဖၣ်န့ၣ် ဟဲထ့ထီၣ်ဝဲသးလီၤ ကယီကယီ. အဃိန့ၣ် မ့ၢ်ကနၣ်လၢကၠီၤတီနံဝ့ၤခၣ်တဲဒုး တဲဝဲဒၣ်လၢ ပဒိၣ်မနုၤလဲၣ် တဲဝဲဒၣ်န့ၣ် ယာယီသမ္မတ မတၤဒုးသမ္မတလဲၣ် တဲဝဲသ့မး ခးဝံၤဝံၤဝံၤ မ့ၢ်တဲဒၣ်ဆဲးထီၣ်သး ယကွၢ်ဃီၤတၢ် နကူၣ်ဘၣ်ကူၣ်သ့လၢတလိၤကျဲအီၤယါန့ၣ်ဒုး တၢ်တကိးနၤလၢပဒိၣ်ဘၣ်. အဃိန့ၣ် ပှၤသ့ၣ်တဖၣ်န့ၣ် ဟဲထီၣ်လၢ ပှၤကညီကစၢၢ်ကျါဟဲဟံးန့ၢ်တၢ်ခွဲးတၢ်ယာ် ခီပညီဝဲ အဝဲသ့ၣ်အီၤန့ၣ် သ့လံာ်သ့လဲၢ်, ကတိၤပယီၤကျိာ်ဘျဲး, ကတိၤကီၤလၤဝါကျိာ်ဘၣ်ကံ, အၢန့ၣ်, အဃိန့ၣ် အဝဲသ့ၣ်န့ၣ် ဟံးန့ၢ်ဝဲတၢ်ခွဲးတၢ်ယာ်ဒ်န့ၣ် ဖုကစၢၢ်ဆိကမိၣ်ဒိၣ်သုနီတဂၤဘၣ်. ကလံၤမုၣ်ဖိ ထီၣ်ကၠိယဲၢ်တီၤ, အိၣ်ခွံနံၣ်ထီၣ်ကၠိယဲၢ်တီၤ, နတဲဒၣ်လၢပှၤကညီကျိာ်တဖျၢၣ်နၢ်တပၢၢ်ဘၣ်. အန့ၣ်ပအိၣ်လၢဟံၣ်ပတဲယီၤလၢပှၤကညီကျိာ်, တဘျီညါနၢ်ဝဲပၢၢ်ထီၣ်ပူၤဖျၢၣ်ဖျၢၣ်, တဲတၢ်နနၤ အနီၢ်ဆံးခါလ့ၤတက့ၢ်, နတဲတကျိာ်, အဝဲမၤသးတုၤလၢသးအိၣ်ထီၣ်ခွံနံၣ်ဘျီဒီး, အဃိန့ၣ် တဲက့ၤပှၤကညီဘၣ်ပူၤတအိၣ်တအိၣ်, အဃိယဲယတဲသုလိၤလိၤလီၤ. ဝဲဒုးပတသ့လံာ်ဘၣ်, တသ့လံာ်မနုၤ ပဖိပလံၤဒုးသ့လံာ်, ဘၣ်မတၤလဲၣ်. တၢ်ဂုာ်ကျဲးစၢး ပအဲၣ်ဒိးလၢပဖိပလံၤ ပတသ့ဘၣ်အဃိ ပအဲၣ်ဒိးလၢပဖိပလံၤန့ၣ်ကသ့. အဃိန့ၣ် လံၤဖိဖိသၣ်ခွါထီၣ် college ခံဂၤ ထီၣ်တီၤကၠိသၢဂၤ အဃိန့ၣ် ယအဲၣ်ဒိးတဲဝဲက့ၤယပှၤကလုာ် လၢတၢ်သ့ၣ်တဖၣ်, အဃိန့ၣ် ဖုကစၢၢ်တဲပျီသုဒီး သုကနၣ် ပဲာ်ထံနီၤဖးအီၤ, တၢ်ဂ့ၢ်ဒီးနတဲမ့ၢ်အါတလၢဒီး ယပှၤတနီၤ တိၢ်နီၣ်ဝဲတန့ၢ်ဘၣ်. အခဲအံၤန့ၣ် ဒ်သိးယတဲန့ၣ်လီၤ. ပယီၤန့ၣ် အဝဲသ့ၣ်ထုးထီၣ်သူကဒါက့ၤဒီးလံ, နာ်က့စဲးတဲာ်သူဝဲလီၤ. အခဲအံၤန့ၣ် ကသူဝဲတုၤဖဲလၢ ယသိသးဒၣ်ယဲတဂၤလီၤ. ကသူဝဲတုၤဖဲလၢ ခိၣ်နၢ်လၢအဒိၣ်အထီလၢနုာ်လီၤမၤသကိးတၢ်ဒီးအဝဲသ့ၣ်ဒၣ်န့ၣ် ကတီၢ်သဲၣ်ဖးပြးလီၤ. ဒီးကမျၢၢ်ဒီးထံဖိကီၢ်ဖိ က့ မုၢ်ကျိၤဝဲၤကွာ် ဖီခိၣ်ကလီၤသီဒံးဒီဒူၣ်ဒံးအိၣ်တဂ့ၤ. အဃိန့ၣ် အဝဲသ့ၣ်န့ၣ် အတၢ်တီတၢ်ရဲၣ်တၢ်ကျဲၤန့ၣ် အမိၢ်ပှၢ်တၢ်ဝဲန့ၣ်လီၤ. တၢ်မၤသဲၣ်မုၣ်အီၣ်ဖးတၢ် တၢ်မၤဟးဂူာ်မၤဟးဂီၤတၢ် ဒီးတၢ်မၤဟးဂူာ်မၤဟးဂီၤတၢ်နာ်က့ တၢ်တဘၣ်လၢအသ့ၣ်ဝဲအိၣ်တၢ်လီၢ်ဒီး ဘၣ်လၢပအိၣ်တၢ်လီၢ်ဒီး အဃိန့ၣ် ဘၣ်လၢကညီဖိအိၣ်တၢ်လီၢ်လီၤ. အဃိန့ၣ်မ့ၢ်တၢ်ဂ့ၢ်ကီလၢပပှၤကလုာ်အဂီၢ်, အီၣ်ဘၣ်ထံတဂ့ၤတဝါဒီးထံဒီးပှၤ တစံးမူနီၢ်နီၢ် အီထံတဂ့ၤတဝါဒီးအံၤ က့ၤကဲထီၣ်က့ၤသးလၢ တၢ်ဆူးတၢ်ဆါအကလုာ်ကလုာ်မး ခီပညီန့ၣ် ယအဲၣ်ဒိးတဲပျီဘၣ်က့ၤယပှၤကလုာ်ဒ်န့ၣ်လီၤ. အဃိန့ၣ် ခိၣ်နၢ်လၢမၤတၢ်တမ့ၢ်တီ မ့ၢ်ကြၢးထီဒါန့ၣ် ထီဒါဖုၣ်ဖုၣ်ဂီၤ, ပာ်ဖှိၣ်ထီၣ်လီၤသုသး, ပာ်ဖှိၣ်ထီၣ်လီၤသုသး, ကွဲးထီၣ်လံာ်လၢ social media ပူၤန့ၣ် ထီဒါတဲာ်တဲာ်, ဖဲဘၣ်န့ၣ်န့ၣ် GOK ပဒိၣ်ထီၣ်န့ၣ် ပကဃိထံကွၢ်ဆးက့ၤတၢ်သ့ၣ်တဖၣ်အံၤန့ၣ် လၢလီၢ်ခံကတၢၢ်န့ၣ် ပဟံးထီၣ်က့ၤဂ့ၢ်ဝီသ့လီၤ. ယတဲသုလံ, 3 နံၣ်န့ၣ် ပကမၤတုၤလၢ ထံဂုၤကီၢ်ဂၤနုာ်လီၤမၤသကိးတၢ်ဒီးပှၤသ့. တၢ်တီတၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ် တဟဲလၢပှၤကညီဘၣ်, ဟဲလၢကစၢ်ယွၤဧါ. တဲသုရှဲရှဲဖိလီၤ. အဃိန့ၣ်ဒ်ပမ့ၢ်သုးမုၢ်တဖုဒီး ပဒိၣ်တဖုဒီး ထံဖိကီၢ်ဖိမ့ၢ်တဲပတၢ်ဒီး ပကဘၣ်ကနၣ်လီၤ. အဝဲန့ၣ် ထံဖိကီၢ်ဖိန့ၣ် မ့ၢ်တအဲၣ်ဝဲန့ၣ် ပမၤတၢ်တသ့ဘၣ်. အဃိန့ၣ် ဒ်သိးသုဝဲသုကဲထံဖိကီၢ်ဖိန့ၣ် တဲဒၣ်ဒူဒူ တဲဒၣ်ဘူၣ်ဘူၣ်, ဖဲန့ၣ်ပတၢ်လီၤတူာ်လီၤကာ်မ့ၢ်အိၣ်န့ၣ် ပကဘှီဘၣ်က့ၤအီၤတဘျီဃီတဘျီဃီ, ကိၢ်လၢပကမၤသံသုမၤဝီသု ပကမၤဆူၣ်မၤကၠီၣ်သုတဂ့ၤ. တဲအီၤ, ဖုကစၢၢ်ပှၤတဒူၣ်န့ၣ် မၤတၢ်ဒ်အံၤဒ်နုၤ, ပတူၢ်တကဲဘၣ် ပခီၣ်ကဲဘၣ် ပမၤတကဲဘၣ်, တဲကဘၣ်ဘူၣ်. အဃိန့ၣ် ဖုကစၢၢ်တဲတမံၤမၤတမံၤတမ့ၢ်ဘၣ်နီၤ. အဃိန့ၣ် အဲၣ်ဒိးတဲသု ဖုကစၢၢ်တတဲတမံၤမၤတမံၤဘၣ်. ဖုကစၢၢ်အံၤ အဲၣ်အပှၤကလုာ် လီၤတံၢ်လီၤဆဲး, သ့ၣ်စးတဖီၣ်ဒီးပှၤကလုာ်နီတဘျီဘၣ်. အဃိန့ၣ် သုဘၣ်သ့ၣ်ညါ, သ့ၣ်စးမ့ၢ်ဖီၣ်ဒီးပှၤကလုာ်န့ၣ် လၢသီခါမ့ၢ်ကံငိၤ မ့ၢ်ပှၤဟးက့ၤကိးယၤန့ၣ် ယက့ၤ ယက့ၤလၢပယီၤပူၤ အခဲအံၤ နမၤတနၢၤဘၣ်ကျိၣ်စ့ နထူပူၤလွဲပူၤလၢပူၤထးပူၤဒီး ယအီၣ်လၢာ်တကဲလၢၤယဲ, တမၤဘၣ် ဖုကစၢၢ်တမၤဘၣ်, ဖုကစၢၢ်တီဒီးပှၤကလုာ်လီၤ. မုၢ်တနံၤလၢလၢပူၤထးပူၤသ့ၣ်တဖၣ်မ့ၢ်ဟးထီၣ်န့ၣ် တၢ်ကဲဘျုးကဘၣ်အိၣ်ဝဲဒၣ်လၢ ကီၢ်သူလ့ၤပဒိၣ်ပှၤ ကီၢ်သူလ့ၤသုးမုၢ်သံၣ်ဘိ ဒီးထံဖိကီၢ်ဖိသ့ၣ်တဖၣ်အဂီၢ်လီၤန့ၣ်, ဖုကစၢၢ်တၢ်ဆိကမိၣ်တၢ်တီၤန့ၣ်အိၣ်ဒ်န့ၣ်လီၤ. ဖုကစၢၢ်ဝဲတလီၤကီဟံၣ် ခံဖျၢၣ်ဖျၢၣ်သၢဖျၢၣ်ဖျၢၣ် ကါလွံၢ်ခိၣ်ခိၣ်ယဲၢ်ခိၣ်ခိၣ် ကါလၢအကလီၢ်60 70 ဖုကစၢၢ်တလီၤကီယါန့ၣ်ဘၣ်. အအံၤပှၤတနီၤပှ့ၤကါထံၣ်လၢ ယိၤကီၢ်န့ၣ် အကလီၢ်10ဘျဲၣ် ကလီၢ်20 ကလီၢ်60န့ၣ်အိၣ်တနီၤလံ မၤယါလီၤ တၢ်တရၢန့ၣ် အဃိန့ၣ် နဟဲခါနဟဲတဘ့ၣ်လိၤဒီး ထၢၣ်ဖိတဖျၢၣ်ဒီး ဟဲနုာ်လီၤတၢ်ပၢၢ်ဆၢခါ တုၤလၢကတၢၢ်နက့ၤကၠီၤအံၤ တၢ်ပၢၢ်ဆၢကျိၣ်စ့တဘၢဘၢန့ၣ် နကမၤဒ်လဲၣ်အဃိန့ၣ် တၢ်တခါန့ၣ်မ့ၢ်တဲဒီးထီတလၢဒီး အဃိန့ၣ်ကန့ၣ်လီၤ တၢ်ဘျုးဒိၣ်မး တဲသကိးတၢ်ဒီးသုပှဲၤအံၤလီၤ. လၢခဲကၢၤတနွံဒီး ကတဲအံၤသုတၢ်ကစီၣ်တဘ့ၣ်ကဒီး, တၢ်ကစီၣ်ဒီးဘၣ်တဲအိၣ်အါမး, ယစံးဂၤအိၣ်မး, အဃိန့ၣ် ယစံးဂၤဒီးကွဲးထူဝ့ၢ်တၢ်မိၣ်န့ၢ်သးလီ တၢ်ရဲၣ်တၢ်ကျဲၤ တၢ်မိၣ်န့ၢ်သးလီမတၤပာ်ခဲလၢာ်လီၤ. ယကတဲအံၤသုခဲကၢၤတနွံ, တၢ်ဘျုးလီၤ. ယွၤဆိၣ်ဂ့ၤသုကိးဂၤဒဲး, ပှၤလၢဟဲနုာ်လီၤဒိကနၣ်တၢ်သ့ၣ်တဖၣ်